ဂီၤနံၤဟါနၤလၢအဂ့ၤ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယကအဲၣ်ဒိးဒုးသ့ၣ်ညါသုတၢ်တခါ, ဒီးပှၤလၢဟ့ၣ်ဂံၢ်ဘါယၤခဲလၢာ်, မ်သုကအိၣ်မုာ်ဆိးပၢၤသုနၢၤဒုၣ်နၢၤဒါန့ၣ်တက့ၢ်. အဝဲတၢ်ဂ့ၢ်တၢ်ကျိၤလၢယကတဲအီၤန့ၣ်, အဝဲနီၣ်ဂံၢ်တၢတခါန့ၣ်, ယဟံးန့ၢ်ဝဲဒၣ်လၢ ခေတ်သစ် Media အပူၤ အဝဲကွဲးဒၣ်လၢ NLD န့ၣ် မ့ၢ်အီၤလဲၣ်ကမၤဟးဂီၤအီၤဧါ, တမၤဟးဂီၤအီၤဧါန့ၣ်, အဝဲန့ၣ် အိၣ်ဝဲဒၣ်လၢ NLD အစုပူၤန့ၣ်လီၤ. နီၣ်ဂံၢ်ခံထံၣ်တထံၣ်န့ၣ် အဝဲတၢ်ဂ့ၢ်တၢ်ကျိၤတခါန့ၣ် ယဟံးန့ၢ်ဝဲဒၣ်လၢ အဝဲ News of Myanmar TV အပူၤ, တဲဖျါဒီးဘၣ်ဃးလၢကီၢ်ပယီၤ ဒီးအမဲရကၤအတၢ်ဘၣ်ထွဲလိာ်သး ဒီးဆူမဲာ်ညါတခါန့ၣ် မ့ၢ်ဝဲဒၣ် အဝဲ British အဝဲ ကသံၣ်သရၣ်တဂၤ တဲဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်သၢခါတခါန့ၣ် မ့ၢ်ဝဲဒၣ် အဝဲန့ၣ် တၢ်ကစီၣ်တခါန့ၣ်လၢအပူၤကွံာ်လံမ့ၢ်နီၤ, အဝဲ ခေတ်သစ် Media အပူၤဒီးယထံၣ်စ့ၢ်ကီး, ဒီးလၢ VOA အပူၤယထံၣ်, BBC အပူၤဒီးယထံၣ်, အဝဲကီၢ်ပယီၤ ဒဂုံ University အကၠိဖိ နွံဂၤန့ၣ် ဘၣ်တၢ်ကစံၣ်ညီၣ်သံအီၤလၢ တၢ်ဆၢသံအီၤလၢပျံၤန့ၣ်လီၤ. အဃိသတးန့ၣ်န့ၣ် နီၣ်ဂံၢ်တၢတခါန့ၣ် အဝဲတနံၤညါအံၤ ပှၤကွဲးလီၤဒၣ်လၢ December ပူၤန့ၣ် ခဲအံၤန့ၣ် အဝဲ မ့ၢ်အီၤလဲၣ် အဲၣ်ဒိးမၤဟးဂီၤဝဲဒၣ် NLD party အဃိသတးန့ၣ် ဂုာ်လိာ်ဂဲၤလိာ်ဝဲဒၣ်လၢကျဲအါဘိအါမံၤအပူၤလီၤ. ဒီးတၢ်တခါန့ၣ် ပမ့ၢ်ကွၢ်ထံ ပမ့ၢ်သိသးဃီန့ၣ် မ့ၢ်ဒၣ်ပယီၤဖိအထံရူၢ်ကီၢ်သဲး ဒီးပယီၤဖိအတၢ်မၤလီၤ. အဲၣ်ဒိးကတဲနၢ်ဟူလိာ်ပသး အဝဲန့ၣ်န့ၣ် လၢ party အဝဲအံၤန့ၣ် ဒ်သိးလၢ အဝဲပကတဲလၢ ကဟးဂူာ်ဟးဂီၤအဂီၢ်န့ၣ် လၢ 2023 တၢ်ဃုထၢအဂီၢ်န့ၣ် နနၢၤတၢ်ကသ့ဒ်လဲၣ်န့ၣ် အဝဲန့ၣ်ပဘၣ်ဆိကမိၣ်အံၤ ဘၣ်မနုၤအဃိန့ၣ် အခိၣ်အနၢ်သ့ၣ်တဖၣ် ဒ်သိးလၢ ဝိၣ်ကၠံမ့ၢ်ဂ့ၤ အလိဒီးမ့ၢ်ဂ့ၤ ပံၣ်သူလိဒီးမ့ၢ်ဂ့ၤ အဝဲသ့ၣ်တဖၣ်န့ၣ်လၢ တဲဒီးပံၣ်နဲၣ်ဒီး မြို့နယ် သ့ၣ်တဖၣ်န့ၣ် ပကတဲလၢ မြို့ပေါ် မ့ၢ်နီၤ အဝဲန့ၣ်န့ၣ် အကိုယ်စားလှယ်သ့ၣ်တဖၣ်န့ၣ် ပှၤထုးကွံာ် ပကတဲလဲၣ် ပှၤဖီၣ်ပှၤတၢနီၣ်လၢထီၣ်ပူၤလၢာ်လံဒီး နဂဲၤလိာ်ထဲလဲၣ်ထဲလဲၣ်န့ၣ် နၢၤတၢ်လၢ်လၢ်တအိၣ်ဘၣ်. လၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် ခီဖျိလၢတၢ်ဘၣ်ထွဲလိာ်အသးအဃိသတးန့ၣ်န့ၣ် ဒီးသိန့ၣ်ဒီး ပှၤကထုးထီၣ်ကီးလၢထီၣ်ပူၤ ဒီးအဝဲန့ၣ် ပှၤကအိးထီၣ်ကဒါက့ၤ ပှၤအိးထီၣ်ကဒါက့ၤဝဲဒၣ် NLD အ rule မ့ၢ်နီၤ. အဃိသတးန့ၣ်န့ၣ် တဲဝဲဒၣ်လၢဒီးသိန့ၣ် တတူၢ်လိာ်ဝဲဘၣ်. ဘၣ်မနုၤအဃိန့ၣ် အဝဲပှၤတဒုးသ့ၣ်ညါအီၤဘၣ် ဒီးပှၤလဲၤတုၤလၢထီၣ်ပူၤ ပှၤလဲၤလၢထီၣ်ပူၤတဘျီဃီ ပှၤလဲၤတဲသကိးတၢ်လၢကဘၣ်ဟးထီၣ်လီၤ. အဝဲန့ၣ်ပယီၤဂဲၤလိာ်ကွဲပယီၤထံရူၢ်ကီၢ်သဲးလံ. ဒီးမ့ၢ်အဝဲန့ၣ် ဘၣ်ဆၣ်ဒီးတဲဒၣ်လၢဒီးအီၣ်ဆၣ်စူၣ်ကံန့ၣ် တတူၢ်လိာ်ဝဲဒၣ်မ့ၢ်အီၤလဲၣ်တၢ်မၤဝဲန့ၣ်ဘၣ်န့ၣ်လီၤ. တၢ်ဝဲန့ၣ်ရှဲရှဲလၢ မ့ၢ်အီၤလဲၣ်န့ၣ် ပတဲတလီၢ်လီၢ်လီၤ. တၢ်ကီတၢ်ခဲမ့ၢ်ဘၣ်တပှၢ်တၢၢ်န့ၣ် ကအိၣ်ဒၣ်ကပျၢ်လီၤဒီးသိ ဒီး PDF သ့ၣ်တဖၣ်မ့ၢ်တသ့ၣ်ညါလီၤသးလၢမ့ၢ်ဒုးတၢ်လၢဒီးသိအဂီၢ်ဒီး အဝဲန့ၣ်ဒီး အတၢ်နးလၢကစၢ်လီၤ ပှၤသံသ့ၣ်တဖၣ်န့ၣ် အလုၢ်အပှ့ၤဒိၣ်ဘၣ်. အဝဲန့ၣ်တၢ်ဂ့ၢ်တၢတခါ ပတတဲလီၤတံၢ်လီၤဆဲးဒ်သိးကွဲးဘၣ်, မ့ၢ်ကွဲးဒီးလီၤတံၢ်လီၤဆဲးတကဲး ပတဲထဲန့ၣ်မ်သုနၢ်ပၢၢ်လီၤ. တၢ်ခံခါတခါန့ၣ် အဝဲခဲအံၤန့ၣ် ဘၣ်ဃးလၢအမဲရကၤဒီး ကီၢ်ပယီၤအတၢ်ဘၣ်ထွဲလိာ်အသးန့ၣ် တဲဝဲဒၣ်လၢ အဝဲဒ်သိးလၢကီၢ်တဘ့ၣ်တဘ့ၣ်န့ၣ် အိၣ်ဒၣ်ဝဲ embassy မ့ၢ်နီၤ, embassy ဒ်သိးအဝဲန့ၣ်န့ၣ် မီၢ်သီမီၢ်လးသ့ၣ်တဖၣ်န့ၣ် ဘၣ်ဆၣ်ဒီးတၢ်တဲဝဲဒၣ်လၢအမဲရကၤန့ၣ် ထုးကွံာ်ဝဲဒၣ်အမီၢ်သီလံန့ၣ်လီၤ. အဝဲန့ၣ် News of Myanmar အဝဲ TV channel ပာ်ဖျါထီၣ်ဝဲဒၣ် ယထံၣ်ဘၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် အဝဲ British အဝဲန့ၣ် အသရၣ်တဂၤမ့ၢ်နီၤ, အသရၣ်တဂၤလၢအမၤဝဲဒၣ်တၢ်လၢကသံၣ်သရၣ် မ့ၢ်ပှၤလၢကသံၣ်သရၣ် ကကနနလီၤ. ဘၣ်ဆၣ်နာ်လၢအဝဲတၢ်ကဲထီၣ်သးလၢကီၢ်ပယီၤဝံၤဒီးဟဲလီၤဒၣ်လၢ Northern လၢထးကီၢ်ပၤဝဲန့ၣ် အဝဲဟဲဂုာ်လိာ်ဂဲၤလိာ်တၢ်ဒီးကပီလိာ်သးဒီးပကတဲ FBI ယ တဲဝဲအပူၤစၢ်န့ၣ်နီၤ. အဃိသတးန့ၣ် ဟဲလီၤဒီးအဝဲန့ၣ်န့ၣ် ဖံးသကိးမၤသကိးဝဲဒၣ်လၢတၢ်သိၣ်ထီၣ်ဝဲဒၣ်လၢတၢ်မၤစၢၤမညီလၢ အဝဲ relief ဒ်သိးလၢကသံၣ် medical relief တၢ်မၤစၢၤဝဲဒၣ် ပှၤကညီလၢကသံၣ်ကသီတၢ်အိၣ်ဆူၣ်အိၣ်ချ့လီၤ. ဘၣ်ဆၣ်ဒီး ဆၢကတီၢ်ခဲအံၤန့ၣ် အဝဲ ခီဖျိလၢ ပယီၤသ့ၣ်တဖၣ်န့ၣ် ဟးခးလီၤတၢ်လၢကဘီယူၤမ့ၢ်ဂ့ၤ တ့ၢ်လီၤမ့ၣ်ပိၢ်မ့ၢ်ဂ့ၤ, အဃိသတးန့ၣ်န့ၣ် အဝဲက့ၤကွဲးထီၣ်လံာ်ကွဲးထီၣ်လဲၢ်ဒၣ်လၢ အထံအကီၢ်ဒီးဃ့ထီၣ်ဒၣ်လၢ ပှၤကဘၣ်ပတုာ်ဝဲဒၣ်တၢ်မၤစၢၤဝဲဒၣ်ကီၢ်ပယီၤ. လၢသိလၢချါ သိကဘီယူၤသိမ့ၢ်ဂ့ၤ, အဝဲန့ၣ် သိတမံၤလၢ်လၢ်လၢအဝဲန့ၣ် မၤဟးဂီၤဝဲဒၣ်ကမျၢၢ်သ့ၣ်တဖၣ် တၢ်စုကဝဲၤသ့ၣ်တဖၣ်န့ၣ်ဒီး တၢ်ကဘၣ်တြီတံာ်တာ်အီၤန့ၣ်လီၤ. ဒီးပမ့ၢ်ကွၢ်ထံဂ့ၤန့ၣ် ထံကီၢ်မနုၤသ့ၣ်တဖၣ်ပ့ၢ်အီၤ ဘၣ်ဆၣ်န့ၣ်တရူးဒီး အဝဲန့ၣ် Russia န့ၣ် တၢ်မၤစၢၤအဖၢဒ်လီၤနီၤ. ပသီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကီၢ်ပယီၤထံရူၢ်ကီၢ်သဲးခဲအံၤန့ၣ် မ့ၢ်တဲကတိၤလၢာ်လၢာ်န့ၣ် တုၤလံလၢ international အထံရူၢ်ကီၢ်သဲးလံ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပဘၣ်ဆိကမိၣ်အီၤ ဒီးပယီၤသ့ၣ်တဖၣ်န့ၣ် မၤတၢ်န့ၣ် အၢထီၣ်အၢထီၣ်ဝဲဒၣ် ကွ့ၢ်ကွ့ၢ် မၤတၢ် လၢထံဖိကီၢ်ဖိအဂီၢ်မ့ၢ်ဂ့ၤ, လၢကလုာ်ဒူၣ်ဖိအဂီၢ်မ့ၢ်ဂ့ၤ, လၢ PDF အဂီၢ်မ့ၢ်ဂ့ၤန့ၣ် မၤတၢ်န့ၣ် အၢထီၣ်ဒၣ်ကွ့ၢ်ကွ့ၢ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် တၢ်ကစီၣ်တခါလၢ အဝဲဒကိ University ပှၤကၠိဖိ အဝဲန့ၣ်နွံဂၤမ့ၢ်နီၤ အဝဲဆါမးလီၤဝဲဒၣ်လၢကဘၣ်သ့ၣ်တၢ် လၢတၢ်မၤသံအမိၢ်န့ၣ်လီၤ. ကဘၣ်သံဝဲဒၣ် တၢ်ကဘၣ်ကၢသံအီၤလၢပျံၤန့ၣ်လီၤ. ပထံၣ်ဘၣ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲမၤဒၣ်ယဲၢ်ယဲၢ်စဲးစဲး မၤဝဲဒၣ် ဆူၣ်ဆူၣ်ဘှဲဘှဲမး. ဘၣ်မနုၤလဲၣ်န့ၣ် မ့ၢ်မၤသံဝဲန့ၣ် မ့ၢ်တမၤသံဘၣ်ဖုလၢအဆိအလွဲၢ်န့ၣ် ပှၤကျါန့ၣ် ခါဆူမဲာ်ညါန့ၣ် ကမ့ၢ်ပှၤလၢအတီခိၣ်ရိၣ်မဲဝဲထံကီၢ် ထံရူၢ်ကီၢ်သဲး ဒီးအတၢ်ကထီဒါအဃိသတးသ့ၣ်ညါဆိဝဲန့ၣ် မၤသံဝဲလီၤ. ဒီးစိအသးပှၢ်လံ ဘၣ်ဆၣ်န့ၣ် မၤသံဝဲတမုာ်ဘၣ်. ဘၣ်မနုၤလဲၣ် မ့ၢ်ပာ်နာ်က့န့ၣ် တမ့ၢ်လၢတၢ်ထီဒါကန့ၢ်ကသ့ ယံာ်ယံာ်ထီထီအဃိသတးန့ၣ် သ့ၣ်ညါဝဲ မ့မ့ၢ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် မၤသံဝဲဒၣ်န့ၣ်လီၤ. အဃိသတးတၢ်မၤသံမၤဝီဒီးတၢ်မၤတတၢာ်တနါသ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ် ပကတဲအိၣ်လၢကလုာ်ဒူၣ်ဟီၣ်ကဝီၤလီၤ. ဘၣ်ဆၣ်န့ၣ်လၢခဲအံၤန့ၣ် ပှၤကူၣ်ဘၣ်ကူၣ်သ့ဒ်သိးလၢခုဝ့ၢ်ပူၤသ့ၣ်တဖၣ်န့ၣ် အဝဲန့ၣ်မၤဝဲဒၣ်ဆူၣ်ဆူၣ်ဘှဲဘှဲဒီးတၢ်ဂ့ၢ်တၢ်ကျိၤန့ၣ် ဖျါအီၤဒီဒူၣ်ဒီထၢလီၤ. အဃိသတးန့ၣ်န့ၣ် အဖီဝဲဒၣ်ပှၤကညီဒ်လဲၣ်မ့ၢ်ဂ့ၤ ဒ်လဲၣ်မ့ၢ်ဂ့ၤန့ၣ် အဝဲကိးဒီးတၢ်ဂီၤမူဖိတခါ အဃိသတးန့ၣ် ကွၢ်သကိးအီၤတက့ၢ်. တၢ်ဂီၤမူတခါအံၤန့ၣ် ပယီၤမၤတၢ်မနုၤလဲၣ်, အိၣ်မူဒ်လဲၣ်, လဲၤဒ်လဲၣ်, ပယီၤသုးနီၤ ယတတဲပယီၤခဲလၢာ်မး. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပဘၣ်ဆိကမိၣ်တၢ်ဂ့ၢ်တၢ်ကျိၤ ဒီးပကဘၣ်ပဲာ်ထံနီၤဖးသကိးန့ၣ်လီၤ. နၤနၤယၤယၤ ပမ့ၢ်အိၣ်ဘၣ်ဒ်လၢ ခံဆ့ၣ်နီၤလၢအဃိဒီး ဆိကမိၣ်သးပမၤတၢ်ကသ့ဒိၣ်န့ၢ်ဒ်ပအိၣ်လၢခုဝ့ၢ်ပူၤသ့ၣ်တဖၣ်, ပအိၣ်လၢခုဝ့ၢ်သ့ၣ်တဖၣ်န့ၣ် မၤဝဲဒီးအိၣ်တၢ်တၢနီၣ်လၢထီၣ်အိၣ်တၢ်တီၢ်သံအီၤ တၢ်ကၢသံအီၤ. အဃိသတးန့ၣ် နၤနၤပှၤပှၤန့ၣ် ပမၤတၢ်သ့မနုၤလဲၣ်န့ၣ် မူဒီးလၢနၤပှၤပဆိလီၤ. တၢ်ဘျုး ကွၢ်သကိးတၢ်ဂီၤမူတက့ၢ်.